ဂီၤနံၤဟါနၤလၢအဂ့ၤ ကဒီးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤ, တနံၤအံၤ လါကၠိၤထီၣ်ကဒီးအသီ 20, 6 လါ 2026, ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲပာ်ဖျါဒုးသ့ၣ်ညါက့ၤတုၤလၢ တၢ်ကစီၣ်ဖိခါဖိနီၤ, တၢ်ကစီၣ်ဖိယုၢ်ဖိ လၢအမ့ၢ်ဝဲနီၤ, ကညီတၢ်ကရၢကရိခံဖု လၢအမ့ၢ်ဝဲ KPSN ဒီး KWO ဃ့ထီၣ်ဝဲ တၢ်ဂ့ၢ်ယဲၢ်ထံၣ်ယဲၢ်မံၤဖဲ World Refugee Day ဟီၣ်ခိၣ်ဒီဖျၢၣ် ကညီဘၣ်ကီဘၣ်ခဲမုၢ်နံၤအဂ့ၢ် အတၢ်ကစီၣ်ဖိန့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, ခဲအံၤပကလဲၤဆူတၢ်ကစီၣ်ဖိယုၢ်န့ၣ်လီၤ. ဒီးတၢ်ကစီၣ်ဖိပာ်ဖျါစံးဝဲနီၤ, တနံၤအံၤ လါယူၤအသီ 20 နီၤ, အသီလၢအလီၤဘၣ်ဝဲ ဟီၣ်ခိၣ်ဒီတဖျၢၣ်ပှၤဘၣ်ကီဘၣ်ခဲ World Refugee Day မုၢ်နံၤအပူၤအံၤ ကညီတၢ်မၤစၢၤဆီၣ်ထွဲတၢ်မုာ်တၢ်ခုၣ်ပှၤဘျးစဲ KPSN ဒီး ကညီပိာ်မုၣ်ကရၢ KWO ပာ်ဖှိၣ်သးဃ့ထီၣ်ဝဲတၢ်ဂ့ၢ်ယဲၢ်ထံၣ်အဂ့ၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. တၢ်ဂ့ၢ်ယဲၢ်ထံၣ်လၢ KPSN ဒီး KWO ဃ့ထီၣ်ဝဲသ့ၣ်တဖၣ်အံၤ, တၢ, တၢ်ကကွၢ်ထံဆိကမိၣ်က့ၤဝဲ ပဒိၣ်ပိာ်တိာ်ကရၢအတၢ်ဆၢတဲာ်ဒီး တၢ်ကူၣ်ဘၣ်ကူၣ်သ့ဝဲၤကျိၤ MOE အတၢ်နဲၣ်လီၤလၢအဘၣ်ဃးပှၤဘၣ်ကီဘၣ်ခဲ တၢ်လဲၤအိၣ်ကၠိအဂ့ၢ်, ခံ, တၢ်ကဟ့ၣ်ဒံးတၢ်ဆီၣ်ထွဲမၤစၢၤဆူ ပှၤလၢအလိၣ်ဘၣ်တၢ်ဆီၣ်ထွဲမၤစၢၤလီၤဆီ, ပှၤလၢအလီၤဒ့လီၤတီၤတဖၣ်အအိၣ်, သၢ, ဒုးအိၣ်ထီၣ်တၢ်လုၢ်အီၣ်သးသမူအကျဲလၢ ပှၤလၢအဘၣ်ဟးထီၣ်မၤတၢ်လၢဒဲကဝီၤချၢတသ့ဘၣ်တဖၣ်အဂီၢ်, လွံၢ်, မၤဆူၣ်ထီၣ်တၢ်ဒီသဒၢလၢပှၤဘၣ်ကီဘၣ်ခဲလၢအဟးထီၣ်မၤတၢ်လၢဒဲကဝီၤချၢတဖၣ်အဂီၢ်, ယဲၢ်, မၤလဲၢ်ထီၣ်လီၢ်ကဝီၤတၢ်ဖံးတၢ်မၤတၢ်ခွဲးတၢ်ယာ်လၢအဘူးဒီးဒဲကဝီၤတဖၣ်အဂီၢ်သ့ၣ်တဖၣ် အဂ့ၢ်လံာ်ဘိ အဂ့ၢ်လံာ်ဘိးပာ်ဖျါအပူၤ ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ထုးထီၣ်လံာ်အံၤ အတၢ်ပညိၣ်မ့ၢ်ဝဲဒ်သိး ပှၤဒဲကဝီၤဖိတဖၣ်ကဒိးန့ၢ်ခွဲးယာ်လၢ အဖိသဲစးအဂ့ၢ် ကညီပိာ်မုၣ်ကရၢ KWO နဲၣ်ရွဲၣ်သဃဲး နီၣ်အဲၣ်တမှံၤဖီ စံးဝဲဒ်အံၤန့ၣ်လီၤ. ပတၢ်ပညိၣ်အိၣ်လၢ ပအဲၣ်ဒိးသ့ၣ်ညါဝဲဒၣ် ပပှၤတဝၢကရူၢ်ကရၢမ့ၢ်ဂ့ၤ, ကၠီၣ်တဲၣ်ကရူၢ်ကရၢမ့ၢ်ဂ့ၤ, လၢပှၤဒဲကဝီၤဖိသ့ၣ်တဖၣ် အတၢ်အိၣ်သးအဂီၢ်န့ၣ်လီၤ. ပအဲၣ်ဒိးဃ့ထီၣ်ဝဲဒၣ် တၢ်ဒ်သိး ပှၤဒဲကဝီၤဖိသ့ၣ်တဖၣ်ကဒိးန့ၢ်ဘၣ် တၢ်ခွဲးတၢ်ယာ်လၢအဖိသဲစးဒီး ကဒိးန့ၢ်ဘၣ်စ့ၢ်ကီးဝဲ တၢ်လၢပူၤဖျဲးလၢပပှၤတဝၢအပူၤန့ၣ်လီၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါ ဘၣ်ဃးတၢ်ဃ့ထီၣ်တဖၣ်အဖီခိၣ် ကညီတၢ်မၤစၢၤဆီၣ်ထွဲတၢ်မုာ်တၢ်ခုၣ်ပှၤဘျးစဲ KPSN ပှၤကတိၤတၢ်ပၢ နီၢ်ဝါခုၣ်စံကတိၤပာ်ဖျါဝဲဒ်အံၤစ့ၢ်ကီးန့ၣ်လီၤ. ပကွၢ်က့ၤ ပှၤဒဲကဝီၤဖိတဖၣ် ဒိးန့ၢ်ဝဲတၢ်ခွဲးတၢ်ယာ်လၢ ဟးထီၣ်မၤတၢ်လၢတၢ်ချၢဒီးဒိးန့ၢ်ဘၣ်လံ လ့ၤအုၣ်သးတနီၤလံဘၣ်ဆၣ်, တၢ်ကီတၢ်ခဲပိာ်ထွဲတဖၣ်အိၣ်ဝဲအသိး, ပှၤအိၣ်တ့ၢ်လၢဒဲကဝီၤပူၤအနီၣ်ဂံၢ်အိၣ်ဝဲအါအဃိ တၢ်ဃ့ထီၣ်တဖၣ်အံၤမ့ၢ်တၢ်လၢအရ့ဒိၣ်ဝဲအဖီခိၣ်, ပဝဲကဆီၣ်တခူထီၣ်ဃ့ထီၣ်တၢ်ဆူပှၤလၢအဘၣ်ထွဲသ့ၣ်တဖၣ်အံၤလၢကဒုးအိၣ်ထီၣ်တၢ်တဖၣ်အံၤန့ၣ်လီၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. တနံၤအံၤ ဟီၣ်ခိၣ်ဒီဖျၢၣ်ပှၤဘၣ်ကီဘၣ်ခဲမုၢ်နံၤ တၢ်ဂ့ၢ်မိၢ်ပှၢ်မ့ၢ်ဝဲ တုၤလၢပှၤကိးဂၤအိၣ်ဒီးတၢ်ဘံၣ်တၢ်ဘၢတၢ်ပူၤဖျဲးတစုအဂ့ၢ် ကရူၢ်ကရၢခံဖုလံာ်တၢ်ရၤလီၤအပူၤပာ်ဖျါဝဲဒၣ်န့ၣ်လီၤ. တကတီၢ်ဃီ တနံၤအံၤ ဒ်အမ့ၢ်ဝဲမုၢ်နံၤဒိၣ်ထီလၢတၢ်ကသ့ၣ်နီၣ်ထီၣ်က့ၤဝဲ ပှၤဘၣ်ကီဘၣ်ခဲဖိတဖၣ် အတၢ်တူၢ်ဘၣ်ခီၣ်ဘၣ်မုၢ်နံၤတနံၤအဂီၢ်အသိးန့ၣ်, ကညီတၢ်မၤစၢၤဆီၣ်ထွဲတၢ်မုာ်တၢ်ခုၣ် ပှၤဘျးစဲ KPSN ဒီး ကညီပိာ်မုၣ်ကရၢ KWO ကရူၢ်ကရၢတီခိၣ်ရိၣ်မဲ မၤလၤကပီၤဝဲဒၣ် ဖဲ ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ မဲဆီးဝ့ၢ်တၢ်လီၢ်တတီၤအပူၤန့ၣ်လီၤ. ဒီးတၢ်ရဲၣ်တၢ်ကျဲၤအပူၤ ကညီဘၣ်ကီဘၣ်ခဲ ဒဲကဝီၤကမံးတံာ်ခိၣ်နၢ်အမဲာ်ညါထံဆၢကီၢ်ဆၢ ပှၤတဝၢ ဂ့ၢ်ဝီကရူၢ်ကရၢအါဖု ထီၣ်ပၣ်ဃုာ်ပၣ်ဂီၢ်ဝဲဒီး ပာ်ဖှိၣ်သးခဲလၢာ်ကအိၣ်ဝဲအဂၤ 60 ဘျဲၣ်ဃၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး တၢ်မၤလၤကပီၤဝဲ ဟီၣ်ခိၣ်ဒီဖျၢၣ် ပှၤဘၣ်ကီဘၣ်ခဲ မုၢ်နံၤဘျီဝဲအံၤအပူၤ KPSN ဒီး KWO အိၣ်ဝဲဒီးတၢ်ဒုးနဲၣ်ဖျါထီၣ်ဝဲ ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ကညီဘၣ်ကီဘၣ်ခဲဒဲကဝီၤတဖၣ်အပူၤ ပှၤဒဲကဝီၤဖိတဖၣ် အတၢ်အိၣ်မူ တၢ်အိၣ်တၢ်ဆိး တၢ်ဖံးအီၣ်မၤအီၣ်ဒီး တၢ်တူၢ်ဘၣ်ခီၣ်ဘၣ်တဖၣ်စ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တၢ်ကစီၣ်ဖိတၢ်ပာ်ဖျါတခါဒ်အံၤ ကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.